ဂီၤနံၤဟါနၤလၢအဂ့ၤ ဒီပုၢ်ဝဲၢ်မိၢ်ပၢ်သးသမါခဲလၢာ်, ဒုးသ့ၣ်ညါသုတၢ်ကစီၣ်တခါခံခါ, တၢ်ကစီၣ်ခီၣ်ထံးတခါန့ၣ်နီၤ, အဝဲလၢဆီကီၢ်စဲၣ်တပၤနီၤ, ဆီကီၢ်စဲၣ်တပၤန့ၣ် ဆီအတၢ်ကရၢကရိန့ၣ် အဝဲ ခဲအံၤသူၣ်လီၤဝဲဒၣ် သူၣ်လီၤဆီလၢဒၣ် အတၢ်ပၢတၢ်ပြးလံ. အခီပညီန့ၣ် ကယဲၢ်မ့ၢ်လၢဆီကီၢ်စဲၣ်ပူၤခဲလၢာ်န့ၣ် အဝဲဆီသုးမုၢ်သ့ၣ်တဖၣ် ဆီပဒိၣ်သ့ၣ်တဖၣ်န့ၣ် ဒုးအိၣ်ထီၣ်ဝဲဒၣ် အဆီကီၢ်စဲၣ်အတၢ်ပၢတၢ်ပြး ခဲလၢာ်ခဲဆ့ သူၣ်လီၤအပဒိၣ်န့ၣ်လီၤ. အဃိသတးဒီး အဝဲသ့ၣ်မၢဝဲဒၣ်လၢ အဝဲ သုးမီၤစိရိၤအပှၤမၤတၢ် သုးမီၤစိရိၤအပှၤမၤတၢ်ဖိသ့ၣ်တဖၣ်န့ၣ် နီၣ်ဟးမၢအတၢ်ထီၣ်ခဲလၢာ်ခဲဆ့ဒီး တၢ်ပၢတၢ်ပြးဆီလီၤက့ၤဝဲလၢ အဝဲဆီပဒိၣ်တၢ်ပၢတၢ်ပြးခဲလၢာ်ခဲဆ့န့ၣ်လီၤ. အဝဲ တၢ်ကစီၣ်ခီၣ်ထံးတခါ ဒီးတၢ်ကစီၣ်ခံခါတခါနီၤ, အဝဲ ပှၤပယီၤထီၣ်လၢယ့တဂၤမး, ပယီၤထီၣ်လၢယ့တဂၤန့ၣ်နီၤ, အဝဲ ထီၣ်လါဝဲဒၣ်လၢဘၣ်ဃးလၢ PDF ဒီး အဝဲ ဆ့ဆီဝဲဒၣ်မၤပျံၤတၢ်လၢ အဝဲ PDF တၢ်န့ၣ် မုၢ်မၢန့ၣ် မၤဟီတဲဒၣ် မုၢ်မၢန့ၣ်မၤတဲဒၣ် သးစ့ၢ်ကီးလီၤမး, မုၢ်မၢန့ၣ်ယါဟီတဲဝဲဒၣ်, သးဝဲန့ၣ် ခးသံသးနံၤဘၣ်တဲဝဲ, န့ၣ်ဒီးဖဲ လါယူၤလံ 11 သီန့ၣ်နီၤ PDF ခးသံကွံာ်အီၤလံန့ၣ်လီၤ. အဝဲန့ၣ် PDF ပျးဝဲဒၣ်ခီဖျိလၢအစ့ၢ်ကီး PDF အဃိဒီး PDF ခးသံန့ၢ်အီၤဖဲ လါယူၤလံ 11 သီန့ၣ်န့ၣ်လီၤ. ဒီးတၢ်ကစီၣ်ဂၤကဒီးတခါနီၤ, လၢ ကချ့ၣ်ကီၢ်စဲၣ်တပၤ, ကချ့ၣ်ကီၢ်စဲၣ်တပၤန့ၣ်နီၤ ကချ့ၣ်သုးမုၢ်ဒီး PDF ပာ်ဖှိၣ်န့ၣ်နီၤ, အဝဲလဲၤခးဝဲဒၣ်သုးမီၤစိရိၤ ဒီးအတၢ်လီၢ်န့ၣ်မး လဲၤခးသုးမီၤစိရိၤ ဒီးဖဲန့ၣ်န့ၣ် သုးမီၤစိရိၤ သံဝဲဒၣ်အဂၤ 20, ဒီးဖဲန့ၣ်သုးမီၤစိရိၤအစ့ၢ်ကီးဟဲကဒီး, စ့ၢ်ကီးဟဲဒီးဖဲန့ၣ် အဝဲခိးယွဲကဒီးဒီးမ့ၣ်ပိၢ်န့ၣ် အဝဲသုးမီၤစိရိၤသံအါထီၣ်ကဒီးဝဲဒၣ် အဝဲ ယဲၢ်ဂၤ, ခဲလၢာ်န့ၣ် 25 ဂၤမး, ဒီးလၢအဂၤတမံၤန့ၣ်နီၤ, အဝဲတၢ်ကစီၣ်ဂၤကဒီးတခါ, အဝဲသုးမီၤစိရိၤ အဝဲဒွဲၣ်ဝဲဒၣ် ထံဖိကီၢ်ဖိ အရ့ၣ်နီၣ်ပူၤ, ထံဖိကီၢ်ဖိရ့ၣ်နီၣ်ပူၤတခါန့ၣ် အဝဲ သူၣ် ခီပညီသူဝဲဒၣ်လၢခူၣ်ဝဲဒၣ်လၢထံဖိကီၢ်ဖိတၢ်မၤအဂီၢ်မး, ဒီးဖဲန့ၣ် PDF သုးမီၤစိရိၤသ့ၣ်တဖၣ်န့ၣ် ဒွဲၣ်ကွံာ်ဝဲဒၣ်ခဲလၢာ်ခဲဆ့, အခီပညီသုးမီၤစိရိၤန့ၣ် အဲၣ်ဒိးမၤဖှီၣ်ဝဲဒၣ်ထံဖိကီၢ်ဖိသ့ၣ်တဖၣ်, အဃိသတးဒီး ကယဲၢ်မ့ၢ်လၢတၢ်ဟဲနုာ်ကျိၤကျဲမုၢ်န့ၣ် ကမၤဟးဂီၤဝဲခဲလၢာ်ခဲဆ့န့ၣ်လီၤ. အဝဲန့ၣ်သုးမီၤစိရိၤတၢ်ဖံးတၢ်မၤ သုးသပှၢ်သ့ၣ်တဖၣ်န့ၣ်လီၤ. အဝဲတၢ်ကစီၣ်တနံၤညါအံၤန့ၣ်နီၤ ယအဲၣ်ဒိးပာ်ဖျါသုအိၣ်တဘျုးဘျုးမံၤညါနီၤ, အဃိသတးဒီးဖဲအံၤလီၤဆီဒၣ်တၢ်လၢ သုးမီၤစိရိၤသ့ၣ်တဖၣ်န့ၣ် ခဲအံၤတနံၤကိးနံၤဒဲးန့ၣ် ဘၣ်ကွၢ်ဆၢၣ်မဲာ်ဒီးတၢ်သံတၢ်ပှၢ်, ဘၣ်ကွၢ်ဆၢၣ်မဲာ်ဒီး သုးမီၤစိရိၤ အတၢ်လီၤဆှုလီၤပျ့ၤတၢ် အသးသဟီၣ်သ့ၣ်တဖၣ်လီၤစှၤလီၤန့ၣ်လီၤ. ဒီးတၢ်ကစီၣ်လၢအိၣ်ဒံးဝဲတခါလၢအဝဲ လၢ မကွ့ကီၢ်စဲၣ်တပၤလံန့ၣ်လီၤနီၤ, အဝဲ သုးမီၤစိရိၤအပၢၤကီၢ်ယဲၢ်ဂၤဟံးလီၤအသးဆူ PDF အပူၤန့ၣ်လီၤ. ဒီးတၢ်ကစီၣ်လၢအဂၤတခါန့ၣ် မ့ၢ်ဝဲဒၣ်လၢ လၢသၢသီတၢ်ပူၤသုးမီၤစိရိၤသံဆံးအါလဲၣ် ဒုးကပာ်ဖျါန့ၢ်သုလၢ ခဲအံၤန့ၣ်လီၤ. ဖဲလါယူၤလံ 9 သီနံၤန့ၣ် သုးမီၤစိရိၤသံဝဲဒၣ် 42 ဂၤ, မ့မ့ၢ်လၢ PDF တပၤန့ၣ် သံဝဲဒၣ်သၢဂၤန့ၣ်လီၤ. အဝဲမ့ၢ်ဒၣ် သံသၢဂၤန့ၣ် ခီပညီ သုးမီၤစိရိၤဖီၣ်န့ၢ်ဝဲခံဂၤမး, ဖီၣ်န့ၢ်ခံဂၤန့ၣ် တၢ် သုးမီၤစိရိၤမ့ၢ်ဖီၣ်န့ၢ်ဝဲဒၣ် တမ့ၢ်ပာ်မူနီတဂၤဘၣ်အဃိန့ၣ် မၤသံဝဲလၢအဃိတဲလီၤလၢ သုးမီၤစိရိၤ ခီပညီ PDF သ့ၣ်တဖၣ်န့ၣ် ဟံးလီၤကွံာ်အသးလၢထံကီၢ်ပှၤကလုာ်အဂီၢ်န့ၣ် သၢဂၤန့ၣ်လီၤ. ဒီးတၢ်လၢလါယူၤလံသီ 11 နံၤနီၤ, လါယူၤလံသီ 11 နံၤန့ၣ် သုးမီၤစိရိၤသံဝဲဒၣ် 46 ဂၤနီၤ, အန့ၣ်စကဲတၢ်အံၤလၢ အဝဲတတီၤလီၤန့ၣ် သံဝဲဒၣ် 35 ဂၤညါနီၤ, လၢ PDF တဟီဒုး အဝဲသံဝဲဒၣ်လီၤလၢတၢ်ဒုးပူၤတဂၤန့ၣ်လီၤ. ဒီးပကွၢ်လၢ အဝဲ အသီ 10 နံၤဟီန့ၣ် လၢစကဲတၢ်န့ၣ်သံလွံၢ်ဂၤ, ကချ့ၣ်ကီၢ်န့ၣ်တဂၤ, စကဲတၢ်လၢကးဘလူန့ၣ်ဃုဂၤမး, မ့ၢ်ကလၢ အ့တီၣ်ဒီးမ့ၢ် အ့တီၣ်ဃီဒီး 35 ဂၤမးနီၤ, မ့ၢ်တၢ်အဝဲလၢ လါယူၤလံအသီ 11 နံၤ သုးမီၤစိရိၤသံဝဲဒီး PDF သ့ၣ်တဖၣ် လီၤဝဲတၢ်ဒုးပူၤအဂ့ၢ်အကျိၤန့ၣ်လီၤ. ဒီးလၢ လါယူၤလံ 11 သီတနံၤန့ၣ် သုးမီၤစိရိၤသံဝဲခဲလၢာ်န့ၣ် 48 ဂၤ, ဒီး PDF သ့ၣ်တဖၣ် လီၤဝဲတၢ်ဒုးပူၤခဲလၢာ်န့ၣ် နွံဂၤစ့ၢ်ကီးန့ၣ်လီၤ. ခဲအံၤပကွၢ်က့ၤ လၢ အဝဲ တနီသရံၣ်ကီၢ်ပူၤလၢဒဝဲၢ်ကီၢ်ရ့ၣ်တဖၣ်န့ၣ်နီၤ, သုးမီၤစိရိၤသံအဂၤ 10, ဒီးပကွၢ်ဒီးလၢ ပကိးတဲနီၤ ကၠီၣ်ကၠံန့ၣ်သံဝဲဒၣ်, ကၠီၣ်ကၠံန့ၣ် အသံဝဲဒၣ်အဂၤ 10 စ့ၢ်ကီး, တၢ်လၢရှါပံၤန့ၣ်ဖဲန့ၣ် ပံတယၤလါန့ၣ် သံဝဲဒၣ်ဂၤ 10 စ့ၢ်ကီး, အဃိဒီး ခဲလၢာ်ခဲဆ့ 48 ဂၤ, PDF န့ၣ် သံဝဲဒၣ်နွံဂၤနီၤ. မ့ၢ်ကွၢ်လၢတနံၤဒီးတနံၤ သုးမီၤစိရိၤသံဝဲဒၣ်ကိးနံၤဒဲးလီၤ. ဒီးတနံၤန့ၣ်ဟဲက့ၤလီၤသးအိၣ်စ့ၢ်ကီးဝဲအဃိ သုးမီၤစိရိၤဂံၢ်စၢ်လီၤရုၢ်လီၤနီၤ. အဝဲပဘၣ်ပာ်ဖှိၣ်ပာ်မၤသကိးတၢ်န့ၣ်လီၤ.